အဆိကတၢၢ် သးအိၣ်ဆၢဂ့ၤဆၢဝါလိာ်ပသးလၢယ့ၣ်ၡူးခရံာ်အမံၤ, မ်ခရံာ်အိၣ်ဖျဲၣ် ကဟဲစိာ်န့ၢ်ပှၤလၢ တၢ်သူၣ်မံသးမုာ်, တၢ်သူၣ်ခုသးခု, တၢ်အီၣ်ကုၢ်အီပှဲၤ, ပူၤဒုၣ်ပူၤဒါ, မၤန့ၢ်အီၣ်ကဲ ကိးဂၤဒဲးန့ၣ်တက့ၢ်. စံးဘျုးကစၢ်ယွၤ, ဆၢကတီၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, တဘျီဘၣ်တဘျီ, တနွံဘၣ်တနွံ, တကတီၢ်ဘၣ်တကတီၢ်, ပဘူၣ်ပဘါဘၣ်ယွၤ, မ့တမ့ၢ်လၢသရိာ်ဘၣ်ဆၣ်သနာ်က့, လၢ Zoom ဒ်သိးအံၤအဃိသတးဒီး, မ့ၢ်ဒၣ်အဆၢကတီၢ်အဆၢကတီၢ် ယွၤဟ့ၣ်ပှၤတၢ်ခွဲးတၢ်ယာ်အဃိသတးဒီး, စံးဘျုးစံးထီၣ်ပတြၢၤက့ၤယွၤ, ဒီးပစံးသကိးပဝဲ မ်ယွၤဒိၣ်အမံၤ ကဘၣ်တၢ်စံးထီၣ်ပတြၢၤ မၤလၤကပီၤက့ၤအီၤ လၢပထးခိၣ်ဖံးလၢ် သးအကံၢ်အလဲ ခဲအံၤဒီးဆူညါ တုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ယနီၢ်ကစၢ်ဒၣ်ယစံးဘျုးယွၤ လၢတကြၢးတဘၣ်ဒီးယွၤအတၢ်မၤဘၣ်ဆၣ်သနာ်က့, အိၣ်ဘၣ်ဒ်လၢယွၤအတၢ်မၤဖးဒိၣ်အဃိ စံးဘျုးယွၤ, ဒီးဟ့ၣ်ဒံးယၤတၢ်ခွဲးတၢ်ယာ်လၢနၣ်ရံၣ်အံၤ, လၢပကအိၣ်သကိးလီၤဘၣ်ပသးလၢယွၤကလုၢ်တၢ်မ့ၢ်တၢ်တီအဃိသတးဒီး, စံးဘျုးယွၤ, စံးဘျုးဘၣ်က့ၤ ဆီထံသီခရံာ်တၢ်အိၣ်ဖှိၣ် ပှၤဘၣ်မူဘၣ်ဒါတဘျီဃီ, ပှၤသုးကျဲၤ ရဲၣ်ကျဲၤတၢ်သ့ၣ်တဖၣ်လၢ ဟ့ၣ်ယၤတၢ်ဆၢကတီၢ်ခွဲးယာ်ဂ့ၤယာ်ဘၣ်ဒ်သိးအံၤအဃိန့ၣ်လီၤ. တနွံညါအံၤ တၢ်ဂ့ၢ်လၢပကမၤလိသကိး, ဟံးန့ၢ်သကိး, ဒုးသ့ၣ်နီၣ်လိာ်သကိးပသးန့ၣ်, ယပာ်လီၤယဲဒၣ် တၢ်မၤလိလွံၢ်ထံၣ်လၢပှၤမၤကူၣ်အိၣ်, တၢ်မၤလိလွံၢ်ထံၣ်လၢပှၤမၤကူၣ်အိၣ်, ဘၣ်ထွဲဒီးတၢ်ဂ့ၢ်မိၢ်ပှၢ်အံၤန့ၣ် သးအိၣ်ပာ်ဖးဖျါထီၣ်လံာ်စီဆှံဒ်လာ်အံၤအသိးစ့ၢ်ကီးန့ၣ်လီၤ. မးသဲအဆၢဖးဒိၣ် 2 အဆၢဖိ 7 တုၤလၢ 12, မးသဲအဆၢဒိၣ် 2 အဆၢဖိ 7 တုၤလၢ 12, တုၤန့ၣ်တဘျီ စီၤဟ့ရိာ်ကိးန့ၢ်ပှၤမၤကူတဖၣ်ကစုဒု, ဒီးမ့ၢ်ဆၣ်တဖျၢၣ်န့ၣ် အိၣ်ဖျါထီၣ်အကတီၢ်ဖဲလဲၣ်ဖဲလဲၣ်န့ၣ် သံကွၢ်ဝဲလီၤတံၢ်လီၤဆဲး, ဒီးမၢအလဲၤဆူဘ့းသလ့ဃ့ၣ်, ဒီးစံးဝဲဒၣ်, လဲၤသံကွၢ်တၢ်လီၤတံၢ်လီၤဆဲးလၢဖိသၣ်န့ၣ်အဂ့ၢ်အကျိၤတက့ၢ်. ဒီးတုၤသုထံၣ်န့ၢ်အီၤဒီး, ဒ်သိးအကလဲၤစ့ၢ်ကီး ဘူၣ်ထီၣ်ဘါထီၣ်အီၤဒီး စံးဘၣ်က့ၤယၤတက့ၢ်. ဒီးအဝဲသ့ၣ်နၢ်ဟူစီၤပၤအကလုၢ်ဝံၤဒီး ဟးထီၣ်ဝဲလီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါ, တုၤအဟဲအိၣ်ကတီၢ်ဖဲဖိသၣ်အိၣ်ဝဲအဖီခိၣ်လီၤ. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး, သူၣ်ခုသးခု, ဒီးတၢ်သးခုဒိၣ်ဒိၣ်ကလဲာ်လီၤ. ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပှီၢ်အသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်, ဒီးမူရၤလီၤ. ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံကီၢ်ဒၣ်ဝဲလၢကျဲအဂၤတဘိန့ၣ်လီၤ. ခံတီၤတတီၤဟီန့ၣ်, ပဝဲယွၤအပှၤဂီၢ်မုၢ်ခဲလၢာ် ပကရူၢ်သကိးအီၤ, ဒ်ပရူၢ်ညီနုၢ်ပမၤဘၣ်တ့ၢ်လံအသိးန့ၣ်လီၤ. ပကရူၢ်သကိး, လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ဒ်ယတဲတ့ၢ်မုၢ်ကၢၢ်လၢထးအသိးန့ၣ်လီၤ. ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ်, တၢ်မၤလိလွံၢ်ထံၣ်လၢပှၤမၤကူအအိၣ်, တၢ်မၤလိလွံၢ်ထံၣ်လၢပှၤမၤကူအအိၣ်, ဒ်ပတဲပှၤမၤကူတဘျီဃီန့ၣ်, သးအဲၣ်ဒိးပာ်ဖျါထီၣ်, သးအိၣ်အဲၣ်ဒိးပာ်ဖျါထီၣ်ပှၤမၤကူအဂ့ၢ်တဆံးတက့ၢ်ဒ်အံၤန့ၣ်လီၤ. တၢ်လၢပှၤမၤကူတဖၣ်အံၤန့ၣ်, တၢ်စံးဝဲဒၣ်လၢလီၤစၢၤလၢပှၤမံဒံယၤ, ဒီးအဝဲသ့ၣ်အိၣ်ဆိးဝဲဒၣ်လၢပှၤဖၢၡၢ်အတၢ်ပၢအဖီလာ်န့ၣ်လီၤ. ပှၤမၤကူသ့ၣ်တဖၣ်အံၤန့ၣ်, တၢ်ပာ်ကဲအီၤဒ်အမ့ၢ်ပှၤကူၣ်ဘၣ်ကူၣ်သ့, ပှၤလုၢ်တၢ်အဒိၣ်, ပှၤစီဆှံ, ဒီးကသံၣ်သရၣ်တဖၣ်အသိးစ့ၢ်ကီးန့ၣ်လီၤ. အဝဲသ့ၣ်မ့ၢ်ပှၤလၢအနာ်စ့ၢ်ကီးတၢ်ဘၣ်တဲတဖၣ်အဂ့ၢ်အကျိၤအါမးလီၤ. အဝဲ သ့ၣ်တဖၣ်မ့ၢ် ပှၤလၢအဃုထံၣ်န့ၢ်တၢ်မ့ၢ်တၢ်တီတဖၣ်စ့ၢ်ကီးန့ၣ်လီၤ. အဝဲသ့ၣ်နာ်ဝဲ ဆၣ်ဂိၢ်ဖီအတၢ်ကူၣ်ဘၣ်ကူၣ်သ့တဖၣ်န့ၣ်လီၤ. အဝဲသ့ၣ်ဒုးကွၢ်ဝဲဆၣ် ဒီးကတိၤဝဲလၢအဂ့ၢ်အကျိၤ သ့ဝဲဒ်ဝံသ့ၣ်တဖၣ်အသိးန့ၣ်လီၤ. လၢတၢ်န့ၣ်အဃိ ဖဲဆၣ်တဖျၢၣ်ဖျါထီၣ်အခါန့ၣ် အဝဲသ့ၣ်ဒွးကွၢ်ဝဲဒၣ် ဆၣ်ဝဲအံၤန့ၣ်မ့ၢ်ဒၣ် မ့ၣ်ၡံအၤ စီၤပၤအသီ လၢကစၢ်ယွၤကတဲာ်ကတီၤပာ်န့ၢ် ပှၤဟီၣ်ခိၣ်ဖိ လၢကဆှၢလီၤဝဲဆူဟီၣ်ခိၣ်ချၢစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢပှၤမုၢ်ထီၣ်ဖိအတၢ်စံၣ်ဃဲၤတဲဃဲၤအပူၤန့ၣ် ပှၤမၢကူန့ၣ်အိၣ်ဝဲ 12 ဂၤ ဘၣ်ဆၣ်လၢလံာ်စီဆှံပာ်ဖျါန့ၢ်ပှၤလၢ ပကမၤလိသကိးပှၤမၢကူ ခဲအံၤန့ၣ် တတဲဖျါအိၣ်ဝဲပှဲၤဂၤပှဲၤဘၣ်. ဘၣ်ဆၣ်ခီဖျိလၢ ပထံၣ်ဘၣ် ပသ့ၣ်ညါဘၣ် တၢ်ဟ့ၣ်သၢမံၤအဃိ အါတက့ၢ် ပပာ်ဒၣ်လၢမ့ၢ်ပှၤမၢကူန့ၣ် သၢဂၤန့ၣ်လီၤ. သၢဂၤဂ့ၤ 12 ဂၤဂ့ၤ အါဂၤတမ့ၢ်အကါဒိၣ်ဘၣ်. ခဲအံၤန့ၣ် ပကမၤလိသကိးဒၣ်တၢ် ပှၤမၢကူအဂ့ၢ်န့ၣ်လီၤ. အဃိလၢတၢ်န့ၣ် ပကမၤလိသကိး ဒီးဒုးသ့ၣ်နီၣ် ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ပှၤမၢကူသ့ၣ်တဖၣ် အဂ့ၢ်အကျိၤ ဒ်ဟ့ၣ်ပှၤတၢ်မၤလိအသိး, ဒီးမးသဲအဆၢဖးဒိၣ် 2 အဆၢဖိ 1 တုၤလၢ 12 ဘၣ်ဆၣ်နာ်က့ ယဖးအီၤထဲ အဆၢဖိ 7 ဒီးတုၤလၢ 12 ဒီး သးအိၣ်မၤလိဒ်လာ်အံၤအသိးန့ၣ်လီၤ. တၢ်မၤလိတၢတမံၤလၢ ပှၤမၢကူဟ့ၣ်ပှၤန့ၣ် မ့ၢ်ဝဲဒၣ် သူၣ်ခုသးခုဒီးတၢ်သးခုဒိၣ်ဒိၣ်ကလဲာ်. သူၣ်ခုသးခုဒီးတၢ်သးခုဒိၣ်ဒိၣ်ကလဲာ်. ဖျါဖဲအဆၢဖိ 9 အဆၢဖိ 10 န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်, ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး သူၣ်ခုသးခု ဒီးတၢ်သးခုဒိၣ်ဒိၣ်ကလဲာ်န့ၣ်လီၤ. ဖျါလၢပှၤမၢကူ သးခုဒိၣ်ဒိၣ်ကလဲာ်လၢအထံၣ်ဝဲဒၣ်ဆၣ်န့ၣ်လီၤ. ပဝဲနၤယၤ ပကမၤန့ၢ်တၢ်သးခုအနီၢ်အသံးဒိၣ်ဒိၣ်ကလဲာ်ဒ်လဲၣ်. အဆၢဖိ 9 တဲဒၣ်, ကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါ တုၤအဟဲအိၣ်ကတီၤဖဲဖိသၣ်အိၣ်ဝဲအလီၢ်လီၤ. ပှၤမၢကူ ကွၢ်ထီၣ်ဆူမူခိၣ် ထံၣ်ဆၣ်, ဒီးသ့ၣ်ညါဝဲလၢဆၣ်အံၤန့ၣ် မ့ၢ်စီၤပၤအသီကဟဲအိၣ်ဖျဲၣ်ထီၣ်အဃိသတးဒီး ဒ်ဆၣ်အိၣ်ဖျါထီၣ်အသိးန့ၣ် ဘၣ်ဟဲကျဲကီကီခဲခဲ လၢမုၢ်ထီၣ်ဆူယရူၤၡလ့ၣ်ကျဲတၢ်ဒ့ၣ်စိယံၤ ထီၣ်ကစၢၢ်လီၤကလိ တၢ်လုၢ်တၢ်တြီၤ ထံကျိထံကွၢ် ဘၣ်ဆၣ်သနာ်က့ တုၤအထံၣ်ဆၣ်ဒီးသးခု, ဒီးခီဖျိလၢဆၣ်အံၤအဃိသတးဒီး ပိာ်ဝဲတဆီဘၣ်တဆီ, ဒီးတုၤဖဲယရူၤၡလ့ၣ် ဒီးမၤန့ၢ်တၢ်ခွဲးတၢ်ယာ်လၢကလဲၤ, ဒီးပိာ်ထီၣ်ကဒီးဆၣ်အခံဒီး တုၤဖဲဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အလီၢ်န့ၣ်လီၤ. ကွၢ်ထီၣ်ဆၣ်, ဆၣ်ဆှၢအီၤ တုၤဖိသၣ်ယ့ၣ်ၡူးအိၣ်, ထံၣ်န့ၢ်ဖိသၣ်ယ့ၣ်ၡူးအဃိသတးဒီး မၤန့ၢ်တၢ်သးခုဒိၣ်ဒိၣ်ကလဲာ် တၢ်သးခုအနီၢ်အသံးန့ၣ်လီၤ. လၢတၢ်န့ၣ်အဃိ ခရံာ်အိၣ်ဖျဲၣ်အကတီၢ် မ့ၢ်တၢ်ကွၢ်ထီၣ်တၢ်ဆူထး, ကွၢ်ထီၣ်ဝံၤဒီးပိာ်တၢ်ကပီၤအခံ ဒီးပကမၤန့ၢ်တၢ်သးခုအလၢပှဲၤန့ၣ်လီၤ. မ့မ့ၢ်ဒီးတၢ်သံကွၢ်အိၣ်ထီၣ်ဝဲ, ပမ့ၢ်ကွၢ်တၢ်လၢလၢ်တခီလဲၣ်. ထါသးဝံၣ် 528 လၢအမ့ၢ်နံၣ်ဆၢဆၢအတၢ်သးဝံၣ်, တနံၣ်တဘျီအစှၤကတၢၢ်, ပသးဝံၣ်အီၤဖဲနံၣ်ထီၣ်သီ, ပခီၣ်နံၣ်ထီၣ်သီအဆၢကတီၢ်န့ၣ်လီၤ. တၢ်သးဝံၣ် 21 ဆၢအကတီၢ်ခံကျိၤတကျိၤန့ၣ်တဲဝဲဒ်လဲၣ်. လၢအချ့ပနံၣ်တဖၣ် လၢတၢ်ခဲလၢာ်စိာ်ပူၤပှၤ, ဂ့ၤပကွၢ်ထီၣ်ဆူထး, တၢ်လၢလၢ်မ့ၢ်တၢ်ကလီန့ၣ်လီၤ. တၢ်လၢလၢ်အံၤန့ၣ် ပာ်ဖျါထီၣ်ဟီၣ်ခိၣ်လီၤ. ဟီၣ်ခိၣ်တမ့ၢ်နံၤခိၣ်ဘၣ်. ဟီၣ်ခိၣ်လၢပှဲၤဒီးတၢ်အအၢတၢ်သီ, တၢ်နးတၢ်ဖှီၣ်, လၢပှဲၤဒီးတၢ်ဟီၣ်တၢ်ယၢၤန့ၣ်လီၤ. မုၢ်တနံၤကစၢ်ခရံာ်, ကစၢ်ယွၤတ့လီၤဟီၣ်ခိၣ်ဝံၤ တဆီဘၣ်တဆီန့ၣ် ဟီၣ်ခိၣ်လၢပှဲၤဒီးတၢ်ဟီၣ်တၢ်ယၢၤလီၤ. ဖဲစီၤနိအၤအစိၤ လံာ် 1 မိၤၡ့ 6:12 ပာ်ဖျါထီၣ်ဝဲဒၣ်လၢ ဟီၣ်ခိၣ်အၢဝဲလၢယွၤအမဲာ်ညါ, ဟီၣ်ခိၣ်လၢပှဲၤဒီးတၢ်မၤဆူၣ်မၤစိး, ဆၢကတီၢ်မုၢ်မဆါတနံၤအံၤအီၤ တလီၤဆီဒၢးလၢစီၤနိအၤအစိၤဘၣ်. ဟီၣ်ခိၣ်ပှဲၤဒီးတၢ်ဆူးတၢ်ဆါ, တၢ်သံတၢ်ပှၢ်, တၢ်မၤအၢမၤနး, မၤတရီတပါ, မၤဆူၣ်မၤစိး, တၢ်ဒုးတၢ်ယၤ, ပမ့ၢ်ပှၤလၢဟီၣ်ခိၣ်ဖီခိၣ် ပဃၢဝဲန့ၣ် အိၣ်ထဲဒၣ်ဟီၣ်ခိၣ် တၢ်ဟီၣ်တၢ်ယၢၤ တၢ်နးတၢ်ဖှီၣ်န့ၣ်လီၤ. ဒီးတၢ်သ့ၣ်တဖၣ်အံၤတမ့ၢ်တၢ်အလီၤဆီလၢပဝဲသ့ၣ်တဖၣ်အဂီၢ်ဘၣ်. အဂ့ၢ်ဒ်လဲၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ စံးဘၣ်စ့ၢ်ကီးပှၤ ဖဲယိၤဟၣ်အဆၢဒိၣ် 6 အဆၢဖိ 33, လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. သုကဘၣ်အဖှီၣ်, ဟီၣ်ခိၣ်တမ့ၢ်နံၤခိၣ်ဘၣ်. ဘၣ်ဆၣ်တကတၢၢ်ဖဲန့ၣ်ဘၣ်, ပာ်သုသးခူတလ့ၢ်, ယမၤနၢၤလံဟီၣ်ခိၣ်လံန့ၣ်လီၤ. ဟီၣ်ခိၣ်, ဒီးကစၢ်လၢအတဲပှၤ လၢဟီၣ်ခိၣ်အံၤသုကဘၣ်အဖှီၣ်န့ၣ် တမ့ၢ်ကစၢ်လၢအဂ့ၢ်ပူၤအသးလၢဟီၣ်ခိၣ်, ဒီးတဲပဝဲသ့ၣ်တဖၣ်လၢပကဘၣ်ကွၢ်ဆၢၣ်မဲာ်ဟီၣ်ခိၣ်ဘၣ်. အဝဲအနီၢ်ကစၢ် လဲၤလၢညါ အိၣ်လၢညါ ပိာ်ဟီၣ်ခိၣ်ကျဲ, ကျဲလၢအဒါလီၤအသးလၢတၢ်ဆူၣ်တၢ်မဲ, ထူၣ်စုညါအကျဲ, ဒီးပိာ်ထူၣ်စုညါအကျဲအံၤခါဝံၤအလီၢ်ခံန့ၣ် ဘၣ်ထူၣ်စုညါဒၣ်လဲာ် ဘၣ်တၢ်ပျၢ်ထီအီၤလၢထူၣ်စုညါအလိၤန့ၣ်လီၤ. ဖဲရိမ့ၤအစိၤန့ၣ် တၢ်စံၣ်ညီၣ်သံပှၤလၢထူၣ်စုညါအလိၤန့ၣ် တၢ်စံးဝဲဒၣ်လၢအမ့ၢ်တၢ်စံၣ်ညီၣ်လၢအအၢအဆါကတၢၢ်လီၤ. မ့မ့ၢ်ဒ်န့ၣ်ဒီး ကစၢ်ခရံာ်မ့ၢ်ပှၤလၢအတၢ်ကမၣ်အိၣ်အဃိသတးဒီး ဘၣ်တူၢ်ထူၣ်စုညါန့ၣ်ဧါ. တမ့ၢ်ဘၣ်. လၢနၤယၤပတၢ်ဒဲးဘး လၢပကတူၢ်ထူၣ်စုညါအလီၢ်န့ၣ် အဝဲနုာ်လီၤတူၢ်ဝဲဒၣ်, ဒီးတဘျီဃီန့ၣ် အဝဲတဲဝဲဒ်လဲၣ်, ယဲဒၣ်အံၤ ယမ့ၢ်ဘၣ်ယူာ်ထီၣ်ယသးလၢဟီၣ်ခိၣ်ချၢဒီး ယကမူဃီၤပှၤခဲလၢာ်ဆူယအိၣ်န့ၣ် ဖျါဖဲယိၤဟၣ်အဆၢဒိၣ် 12 အဆၢဖိ 32 န့ၣ်လီၤ. ဘၣ်မနုၤအဃိသတး ခရံာ်ဘၣ်ယူာ်ထီၣ်အသးလၢထူၣ်စုညါ ဘၣ်တူၢ်တၢ်နးနးဆါဆါကျဲအံၤန့ၣ်လဲၣ်. မ့ၢ်လၢယွၤအဲၣ်ပှၤဟီၣ်ခိၣ်ဖိ, ပှၤဟီၣ်ခိၣ်ဖိန့ၣ် ယွၤတ့အီၤဒ်အက့ၢ်အဂီၤ, ယွၤအဲၣ်အသးသမူ, တၢ်ဒဲးဘးအပူၤလၢမ့ၢ်တၢ်သံ ကဘၣ်သံလီၤထူလီၤယိာ်လီၤ. ဘၣ်ဆၣ်သးသမူတဖျၢၣ်န့ၣ် ကစၢ်ခရံာ်ကစၢ်ယွၤပာ်လုၢ်ပာ်ပှ့ၤ ဒိးန့ၢ်ဒံးဟီၣ်ခိၣ် ဒီးတၢ်အိၣ်လၢအပူၤခဲလၢာ်ခဲဆ့လီၤ. သးသမူတဖျၢၣ်ကတုၤဆူတၢ်ဟးဂီၤန့ၣ် ယွၤတဘၣ်အသးအသိးန့ၣ် သးသမူအါဖျၢၣ် ကတုၤဆူတၢ်ဟးဂီၤန့ၣ် လ့ၤတက့ၢ်ယွၤတဘၣ်အသးအဃိသတးဒီး ယွၤအဲၣ်ဟီၣ်ခိၣ်ဖိတုၤဘၣ်ဟ့ၣ်လီၤအဖိခွါ ဟဲလီၤဆီၣ်လီၤအသးတုၤလၢဟီၣ်ခိၣ်ခံဒး ယူာ်ထီၣ်ကဒီးဆူတၢ်ထီၣ်ထီကတၢၢ် ဒီးဒိးထူၣ်စုညါဒီး ဟ့ၣ်က့ၤပှၤလၢတၢ်မူအထူအယိာ် ဒီးတၢ်အုၣ်က့ၤခီၣ်က့ၤန့ၣ်လီၤ. အဃိ ခရံာ်အိၣ်ဖျဲၣ်အကတီၢ်န့ၣ် မ့ၢ်တၢ်ကွၢ်ထီၣ်တၢ်ဆူထးထူၣ်စုညါ ခရံာ်ဒီးအထူၣ်စုညါ ပမ့ၢ်ကွၢ်ထီၣ်အီၤန့ၣ် ပကမၤန့ၢ်သူၣ်မံသးမုာ် သူၣ်ခုသးခု, ဒီးတၢ်သးခုဒိၣ်ဒိၣ်ကလဲာ်လၢ ပှၤဟီၣ်ခိၣ်ဖိ ဟ့ၣ်တသ့န့ၣ် ကစၢ်ယွၤကဟ့ၣ်ပှၤစ့ၢ်ကီးန့ၣ်လီၤ. အဃိခရံာ်အိၣ်ဖျဲၣ်အကတီၢ်န့ၣ် မ့ၢ်တၢ်ကွၢ်ထီၣ်ဆူထးစ့ၢ်ကီးန့ၣ်လီၤ. ကလီးစဲအဆၢဒိၣ် 2 အဆၢဖိ 15 ပာ်ဖျါဒၣ်, သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢန့ၣ်တက့ၢ်. 1 ယိၤဟၣ် 2:15 စံးဝဲဒၣ်, အဲၣ်ဟီၣ်ခိၣ် ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပၢ်အတၢ်အဲၣ်တအိၣ်လၢအပူၤဘၣ်. လၢတၢ်န့ၣ်အဃိ, မ်ပကကွၢ်ထီၣ်တၢ်ဆူထးဒ်ပှၤမၤကူတဖၣ်အသိး, မၤန့ၢ်တၢ်သးခုအနီၢ်အသံး အလၢအပှဲၤလၢခရံာ်အိၣ်ဖျဲၣ်အကတီၢ်န့ၣ်တက့ၢ်. တၢ်မၤလိခံမံၤတမံၤလၢပှၤမၤကူဟ့ၣ်ပှၤန့ၣ် ဘူၣ်ထီၣ်ဘါထီၣ်တၢ်, ဘူၣ်ထီၣ်ဘါထီၣ်တၢ်, ဖျါဖဲအဆၢဖိ 11, ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပှီၢ်အသး, ဒီးဘူၣ်ထီၣ်ဘါထီၣ်အီၤလီၤ. ထိၣ်လီၤပှီၢ်အသး, တုၤလဲၤနုာ်ဝဲ, ထံၣ်နီၢ်မၤရံ, ဒီးဖိသၣ်ယ့ၣ်ၡူး, ထိၣ်လီၤပှီၢ်အသး, လံာ်စီဆှံအခီပညီတဲဒၣ် ချံလီၤအခီၣ်, ဒီးဘူၣ်ထီၣ်ဘါထီၣ်အီ အီၤန့ၣ်လီၤ. ခရံာ်အိၣ်ဖျဲၣ်အကတီၢ် မ့ၢ်တၢ်ချံလီၢ်ခီၣ်, တၢ်ထိၣ်တွံၢ်လီၤပသး, တၢ်ထိၣ်လီၤပှီၢ်ပသး, ဒီးဘါထီၣ်အီၤယွၤန့ၣ်လီၤ. ထါစံးထီၣ်ပတြၢၤ 122 အဆၢဖိ 1 ဒ်အံၤ, တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုသးခုလီၤ. တၢ်လဲၤဆူယွၤအအိၣ်, တၢ်ချံလီၤ, တၢ်ထိၣ်လီၤပှီၢ်ပသး, ဒီးဘူၣ်ထီၣ်ဘါထီၣ်ယွၤန့ၣ်, မ့ၢ်တၢ်သးခုအလၢအပှဲၤစ့ၢ်ကီးန့ၣ်လီၤ. လံာ်ယၤကိာ် 1 အဆၢဖိ 27 ဟီန့ၣ် ပာ်ဖျါထီၣ်န့ၢ်ပှၤဒ်လဲၣ်. တၢ်ဘူၣ်ထီၣ်ဘါထီၣ်အစီဆှံဒီး တဘၣ်အၢဘၣ်သီဘၣ်တမံၤမ့ၢ်အအံၤ, တၢ်အိၣ်သကိးပှၤဖိၣ်ဃဲ, ဒီးမုၣ်ကမဲလၢအဘၣ်တၢ်နးတၢ်ဖှီၣ်. တၢ်ဘူၣ်ထီၣ်ဘါထီၣ်အစီအဆှံတဘၣ်အၢန့ၣ်, မ့ၢ်တၢ်အိၣ်သကိးပှၤဖိၣ်ဃဲ, ဒီးမုၣ်ကမဲလၢအဘၣ်နးဘၣ်ဖှီၣ်. လၢတၢ်န့ၣ်အဃိ, တၢ်ဘူၣ်ထီၣ်ဘါထီၣ်ယွၤန့ၣ် မ့ၢ်တၢ်မၤဂ့ၤမၤစၢၤ မုၣ်ကမဲဖိၣ်ဃဲ, ပှၤလၢအလိၣ်ပတၢ်မၤစၢၤန့ၣ်လီၤ. မးသဲအဆၢဒိၣ် 25 အဆၢဖိ 40 ပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်ကတိၤန့ၣ်လီၤ. ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤပှၤအဆံးကတၢၢ်တဂၤအံၤလၢယဒီပုၢ်ဝဲၢ်အကျါဒီး, မ့ၢ်သုမၤယၤလီၤ. ပှၤအဆံးမ့ၢ်မတၤလဲၣ်. မ့ၢ်ဒၣ်ပှၤလၢအလိၣ်ပတၢ်မၤစၢၤ, ပှၤဖိၣ်ဃဲ, ဒီးမုၣ်ကမဲလံာ်စီဆှံလၢအဘၣ်နးဘၣ်ဖှီၣ်အီၤန့ၣ်လီၤ. တၢ်မၤစၢၤ ပှၤဖှီၣ်ဖိယာ်ဖိ, မုၣ်ကမဲဖိၣ်ဃဲန့ၣ် မ့ၢ်တၢ်ဘူၣ်ထီၣ်ဘါထီၣ်အစီဆှံအဃံအလၤ ဒ်ကစၢ်ခရံာ် လံာ်စီဆှံတဲပှၤအသိးန့ၣ်လီၤ. ဒီးပှၤအဆံးန့ၣ် မ့ၢ်မတၤသ့ၣ်တဖၣ်လဲၣ်န့ၣ်, မးသဲ 25 35 ပာ်ဖျါထီၣ်စ့ၢ်ကီးဝဲန့ၣ်လီၤ. အဂ့ၢ်ဒ်အံၤ, တၢ်သးဝံၣ်ယသး, သုဟ့ၣ်အီၣ်ယၤ, တၢ်သူယသးလၢထံ, သုဒုးအီယၤ, ယမ့ၢ်ပှၤတမှံၤ, သုတူၢ်လိာ်ယၤ, ယအိၣ်ဘ့ၣ်ဆ့, သုဒုးကူဒုးသိးယၤ, ယဆူးယဆါ, သုအိၣ်သကိးယၤ, ယအိၣ်လၢဃိာ်ပူၤ, သုဟဲအိၣ်သကိးယၤလီၤ. ပှၤဒ်သိးအံၤသ့ၣ်တဖၣ်န့ၣ်, ကစၢ်ခရံာ်တဲဝဲဒၣ်, ပမ့ၢ်မၤဘၣ်အီၤဒီး, မ့ၢ်ပမၤဘၣ်ကစၢ်ခရံာ်ဖဲကစၢ်ခရံာ်အိၣ်ဖျဲၣ်အဆၢကတီၢ်, ဒီးမ့ၢ်ဝဲဒၣ်တၢ်ဘူၣ်ထီၣ်ဘါထီၣ်ယွၤလၢအစီဆှံ အတဘၣ်အၢဘၣ်သီဘၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်သ့ၣ်ဧၢ, တၢ်ဘူၣ်ထီၣ်ဘါထီၣ်ယွၤဒ်အသိးန့ၣ် မ့ၢ်တၢ်ဘူၣ်ထီၣ်ဘါထီၣ်အစီဆှံ တဘၣ်အၢဘၣ်သီဘၣ်အဃိသတးဒီး, ပကဘူၣ်ထီၣ်ဘါထီၣ်သကိးယွၤ လၢတၢ်အစီဆှံတဘၣ်အၢဘၣ်သီဘၣ်ဖဲခရံာ်အိၣ်ဖျဲၣ်အကတီၢ်န့ၣ်တက့ၢ်. တၢ်မၤလိသၢမံၤတမံၤလၢပှၤမၢကူဟ့ၣ်ပှၤန့ၣ်, မၤဘူၣ်တၢ်, မၤဘူၣ်တၢ်. လံာ်စီဆှံပာ်ဖျါထီၣ်ဝဲဒၣ်, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, လီၢ်ဘၣ်, ဒီးမူရၤန့ၣ်လီၤ. မၤဘူၣ်အီၤလၢထူ, လီၢ်ဘၣ်ဒီးမူရၤန့ၣ်လီၤ. အဲၣ်ဒိးပာ်ဖျါထီၣ်တၢ်ဟ့ၣ်သၢမံၤအခီပညီစ့ၢ်ကီးဒ်လာ်အံၤသ့ၣ်နီၤ. ထူ မ့ၢ်တၢ်ဟ့ၣ်လၢစီၤပၤအဂီၢ်, မ့ၢ်တၢ်လၢအဘၣ်ထွဲထဲစီၤပၤ, ပာ်ဖျါလၢပှၤအိၣ်ဖျဲၣ်တဂၤအံၤ မ့ၢ်စီၤပၤ, စီၤပၤလၢတပၢတၢ်လၢတၢ်စုဆူၣ်ခီၣ်တကးဘၣ်, ပၢတၢ်လၢတၢ်အဲၣ်တၢ်ကွံ, တပၢဝဲထဲလၢပှၤအနီၢ်ခိဘၣ်, ပၢဝဲပှၤအသးစ့ၢ်ကီးန့ၣ်လီၤ. လီၢ်ဘၣ် မ့ၢ်တၢ်ဟ့ၣ်လၢပှၤလုၢ်တၢ်အဒိၣ်အဂီၢ်, လီၢ်ဘၣ် မ့ၢ်တၢ်ဟ့ၣ်တခါလၢပှၤသူအီၤလၢတၢ်လုၢ်ဟံၣ် ဖဲပှၤလုၢ်ထီၣ်ပာ်ထီၣ်တၢ်အဆၢကတီၢ်, ပာ်ဖျါထီၣ်ဝဲလၢ မ့ၢ်တၢ်အိးထီၣ်န့ၢ်ကျဲဆူယွၤအအိၣ်န့ၣ်လီၤ. မ့ၢ်တၢ်ဒုးဘၣ်ထွဲယွၤဒီးပှၤကညီ, လၢတၢ်န့ၣ်အဃိ ခရံာ်မ့ၢ်ပှၤလုၢ်တၢ်အဒိၣ်ထဲတဂၤလၢအဒုးဘၣ်ထွဲယွၤဒီးပှၤကညီန့ၣ်လီၤ. တၢ်ဟ့ၣ်သၢမံၤတမံၤလၢအမ့ၢ်မူရၤ, မူရၤမ့ၢ်တၢ်ဟ့ၣ်လၢပှၤသံအဂီၢ်, မ့ၢ်တၢ်နဲမူလၢပှၤဘိၣ်ဘံပှၤသံ, ပာ်ဖျါထီၣ်လၢကစၢ်ခရံာ်ကဟဲလီၤဆူဟီၣ်ခိၣ်, ကတူၢ်သံအသးလၢပှၤဟီၣ်ခိၣ်ဖိအဂီၢ်, ဝံကဂဲၤဆၢထၢၣ်သမူထီၣ်က့ၤ, ဒီးကဟ့ၣ်ပှၤလၢတၢ်မူလီၤထူလီၤယိာ်လီၤ. ပာ်ဖျါထီၣ်လၢပှၤမၢကူး တုၤအထံၣ်ဆၣ်ပိာ်ဆၣ်အခံ, ဒီးလဲၤဝဲဒ်ဆၣ်ဆၢအီၤအသိးဒီး လၢခံကတၢၢ်တုၤအထံၣ်ဖိသၣ်ဒီး မၤဘူၣ်ဝဲ, မၤဘူၣ်ဝဲလၢအသးဒီဖျၢၣ်လၢတၢ်သးအ့ၣ်တဲာ်အပူၤန့ၣ်လီၤ. လၢတၢ်န့ၣ်အဃိ ခရံာ်အိၣ်ဖျဲၣ်အကတီၢ် မ့ၢ်တၢ်ဟ့ၣ်မၤဘူၣ်, ဟ့ၣ်ဆၢက့ၤယွၤ, ပစုလီၢ်ပခီၣ်ခိၣ်, ပတၢ်ကူၣ်တၢ်ဆး, ပဂံၢ်ပဘါ, ဒ်ယွၤအဲၣ်ပှၤ, ဟ့ၣ်ပှၤတၢ်ခဲလၢာ်, ဟ့ၣ်လီၤအဖိခွါထဲတဂၤအအိၣ် လၢပကဒိးန့ၢ်တၢ်ပှ့ၤက့ၤ တၢ်အုၣ်က့ၤခီၣ်က့ၤန့ၣ်လီၤ. မးသဲအဆၢဒိၣ် 10 အဆၢဖိ 8 ပာ်ဖျါထီၣ်ဝဲဒၣ်, သုဒိးန့ၢ်ကလီတၢ်လံ, ဟ့ၣ်ကလီတၢ်တက့ၢ်. ပဒိးန့ၢ်ကလီတၢ်ဟ့ၣ်အါမးလၢယွၤအအိၣ်, ဘၣ်ဆၣ်တၢ်ဟ့ၣ်လၢအလုၢ်ပှ့ၤဒိၣ်ကတၢၢ်လၢပဖးအပှ့ၤတဘၣ်လၢအမ့ၢ်ဖိခွါယ့ၣ်ၡူးခရံာ်လီၤ. ဟ့ၣ်ကလီပှၤအဃိ ပဝဲဆူညါအလီၢ်လၢပဘၣ်ဟ့ၣ်ကလီတၢ်စ့ၢ်ကီးန့ၣ်လီၤ. 2 ကရံၣ်သူး 9:8 တဲဒၣ်, အဂ့ၢ်ဒ်အံၤ, ယွၤဘၣ်အသးလၢပှၤဟ့ၣ်ညီတၢ်လီၤ. မၤတၢ် 20:30 အပာ်ဖျါထီၣ်လၢ ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်န့ၣ်လီၤ. သရၣ်ဖးဒိၣ် Billy Graham အတၢ်ဟီသရၣ်တဘျီ တဲဒ်အံၤ, ကစၢ်ယွၤန့ၣ် ဟ့ၣ်ပှၤစုခံခီ, တခီန့ၣ် ပဒိးန့ၢ်တၢ်ဆိၣ်ဂ့ၤလၢယွၤအအိၣ်, တခီန့ၣ် ပကဘၣ်ဟ့ၣ်တၢ်ဆူညါန့ၣ်လီၤ. ဃးကဲ 2 အဆၢဖိ 8 တဲဒ်အံၤ, ကျိၣ်စ့အိၣ်န့ၣ်မ့ၢ်ယတၢ်, ဒီးထူလွဲအိၣ်န့ၣ်မ့ၢ်ယတၢ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ဖဲန့ၣ်ဆၢကတီၢ်န့ၣ် ပှၤဘှီထီၣ်ဝဲတၢ်လုၢ်ဟံၣ်အသီတဖျၢၣ်လၢ တၢ်လုၢ်ဟံၣ်အလီၢ်လံၤလၢ ဘၣ်တၢ်မၤဟးဂီၤလၢ စီၤပၤၡလိၤမိၣ်ဘှီဝဲ. အဃိသတးဒီး လိၣ်ဘၣ်ကျိၣ်စ့ထူလွဲအါအါဂီၢ်ဂီၢ် လၢတၢ်လုၢ်ဟံၣ်အသီတဖျၢၣ်န့ၣ် ကစၢ်ယွၤတဲဒၣ် ကဘၣ်ဂ့ၤဒိးန့ၢ်ဒံးအလီၢ်လံၤအဃိ ဟဲစိာ်ဒံးတၢ်ထူးတၢ်တီၤလီၤ. တၢ်ထူးတၢ်တီၤထူလွဲကျိၣ်စ့န့ၣ် မ့ၢ်ယတၢ်လၢဟ့ၣ်သုအဃိသတးဒီး မုၢ်မဆါတနံၤစ့ၢ်ကီး ယွၤဘၣ်အသးလၢ ပကဟ့ၣ်ညီက့ၤတၢ်လၢ ယွၤအဘီအမုၢ်တၢ်သးခုကစီၣ်န့ၣ်လီၤ. သရၣ်ဒိၣ်ကျဲၤကီၢ်အတၢ်သးဝံၣ်တံၢ် လၢအဘၣ်ထွဲဒီး ဖုဖု Santa Claus အတၢ်သးဝံၣ် အကျါန့ၣ် ခံကျိာ်ဖိ, ခံကျိာ်ဖိတဲဒ်အံၤ, ဒ်သိး Santa Claus ဟ့ၣ်နၤတန့ၢ်ဘၣ်, ယကဟ့ၣ်နၤယ့ၣ်ၡူးခရံာ်ကစၢ်. ပမ့ၢ်ပှၤတၢ်အိၣ်တၢ်ယၢၤတနီၤနီၤ, ပမ့ၢ်ပှၤဖှီၣ်ဖိယာ်ဖိကတနီၤသ့သ့, ဒ်သိး Santa Claus ကဟ့ၣ်တၢ်အါဂီၢ်န့ၣ် ဟ့ၣ်ကတန့ၢ်သ့သ့, ဘၣ်ဆၣ် ပကမၤန့ၢ်ခရံာ်တဂၤအံၤဒီး ပကဟ့ၣ်ပှၤဂၤလၢခရံာ်ဒ်ထါသးဝံၣ်တယုၢ်စံးဝဲအသိးန့ၣ် မ့ၢ်တၢ်အကါဒိၣ် ဖဲပဟ့ၣ်က့ၤတၢ်ဆူယွၤလၢခရံာ်အိၣ်ဖျဲၣ်အကတီၢ်န့ၣ်လီၤ. ဘၣ်ထွဲဒီးတၢ်ဂ့ၢ်န့ၣ် ယအဲၣ်ဒိးပာ်ဖျါထီၣ်သရၣ်မုၣ်တဂၤအဂ့ၢ်တစဲးဖိ, ဖဲပထီၣ်တၢ်မၤလိတဘျီ, ပှၤလၢအသိၣ်လိပှၤန့ၣ်သရၣ်မုၣ်သူလ့ၤဖီ, အဝဲမၤတၢ်လၢကလံးဝါလံာ်စီဆှံကၠိ, ဘၣ်ဆၣ်တုၤလၢအဆီဟံၣ်ဆီဃီဒီး တၢ်အိၣ်ဖှိၣ်သရၣ် လၢသဝီမြောင်းမြန့ၣ် အဝဲဘၣ်လဲၤပိာ်ဒၣ်တၢ်အိၣ်ဖှိၣ်သရၣ်ခံ, မၤသကိးတၢ်ဒီးအဝၤသးဘိလၢတၢ်ကွၢ်တၢ်အိၣ်ဖှိၣ်န့ၣ်လီၤ. ဒီးအဝဲအိၣ်ဒီးအစံာ်လၢ ဒိးလဲဝဲဒၣ် ပယီၤဒီမါဝၤခံဂၤ လၢကကွၢ်ထွဲအစံာ် ကထူန့ၢ်အစံာ်လီၤ. ဒီးတနံၤန့ၣ် သးတဲသးဝးဒ်အံၤ, တနံၣ်တလါပတကွၢ် ဘုအထွးထီၣ်အါဘၣ်, စပါးထွဲနု ပတကွၢ်ဘၣ်, ပကကွၢ်လၢသးသမူလုၢ်ဒိၣ်ပှ့ၤဒိၣ်ခံဖျၢၣ်အံၤအံၤတက့ၢ်မၢ်. ဒီးတနွံတဘျီသးလဲၤအိၣ်ကိး ပယီၤဒီမါဝၤခံဂၤ, ဒီးသးတတဲတၢ်ဒိၣ်ဒိၣ်မုၢ်အါဘၣ်, သးတဲဒၣ်တၢ်ကတိၤယိယိဖိ လၢအမ့ၢ်တၢ်တကတိၤသၢထံၣ်ဖိအံၤန့ၣ်လီၤ. တဲဝဲဒၣ် ပယီၤဒီမါဝၤခံဂၤန့ၣ်, သုသ့ၣ်ညါယွၤဧါ, သုသ့ၣ်ညါဂ့ၤ တသ့ၣ်ညါဂ့ၤ, ယွၤသ့ၣ်ညါသုလီၤတံၢ်လီၤဆဲးလီၤ. သုအဲၣ်ယွၤဧါ, သုအဲၣ်ဂ့ၤတအဲၣ်ဂ့ၤ, ယွၤအဲၣ်သု တုၤလၢတၢ်လၢတၢ်ပှဲၤတစုလီၤ. သုနာ်ယွၤဧါ, နာ်ဂ့ၤတနာ်ဂ့ၤ, ယွၤဟဲပှ့ၤက့ၤသုန့ၣ်လီၤ. တၢ်ကတိၤဖိယိယိသၢဘီ, တဲအီၤတဘျီဘၣ်တဘျီ, လၢခံကတၢၢ်န့ၣ် ပယီၤဒီမါဝၤခံဂၤန့ၣ် တူၢ်လိာ်က့ၤကစၢ်ခရံာ် ဒီးဒိးစူၢ်ဒိးဘျၢအသးထံလီၤ. ပသရၣ်မုၣ်သူလ့ၤဖီဒီမါဝၤခံဂၤန့ၣ် တဟ့ၣ်ပယီၤဒီမါဝၤခံဂၤလၢ ကျိၣ်စ့အါအါဂီၢ်ဘၣ်, ဟ့ၣ်ဒၣ်ဝဲဒၣ်လၢခရံာ်ကစၢ်န့ၣ်လီၤ. လၢတၢ်န့ၣ်အဃိ ခရံာ်အိၣ်ဖျဲၣ်အဆၢကတီၢ်အံၤန့ၣ် ပကမၤန့ၢ်သကိးခရံာ် ဒီးပကဟ့ၣ်နီၤပဟံၣ်ဖိဃီဖိ, ပှၤလၢပခိၣ်ပဃၢၤ, ပှၤလၢအတသ့ၣ်ညါဒံးခရံာ် လၢအမ့ၢ်ခရံာ် မ့ၢ်မးန့ၣ် ခရံာ်န့ၣ် တၢ်လၢတၢ်ပှဲၤလၢအဝဲသ့ၣ်တဖၣ်အဂီၢ်လီၤ. ဒ်ပှၤမၤကူးအသိး ပကဟ့ၣ်တၢ်အဂ့ၤကတၢၢ်တက့ၢ်. လွံၢ်ဒီးအကတၢၢ်လၢပှၤမၤကူးဟ့ၣ်ပှၤတၢ်သိၣ်လိန့ၣ် က့ၤဝဲလၢကျဲအဂၤ, က့ၤဝဲလၢကျဲအဂၤ, လံာ်စီဆှံပာ်ဖျါဒၣ်, ဒီးက့ၤက့ၤဝဲဆူအထံကီၢ်ဒၣ်ဝဲလၢကျဲအဂၤတဘိ. ဖဲအဝဲဟဲတုၤလၢဝ့ၢ်ယရူၤၡလ့ၣ်, ဒီးသံကွၢ်ဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ်မ့ၢ်အိၣ်ဖဲလဲၣ်န့ၣ်, ဒ်သူၣ်ကိၢ်သးဂီၤ ဒ်သူၣ်ပိၢ်သးဂီၤ, စီၤပၤဟ့ၣ်ဒီးပှၤခူပူၤဝ့ၢ်ဖိလီၤ. ဒီးဖဲန့ၣ်ကိးန့ၢ်ပှၤ, ပှၤဒွးတၢ်သ့, ပှၤသ့လံာ်တၢ်သိၣ်တၢ်သီဒီး, ပှၤသ့ၣ်တဖၣ်အံၤဒွးဒီးသ့ၣ်ညါဝဲဒၣ်လၢ ကီၢ်ယူဒၤဘ့းသလ့ဃ့ၣ်လီၤ. ဖဲန့ၣ် လံာ်စီဆှံပာ်ဖျါလၢ စီၤပၤဟ့ရိာ်န့ၣ် ကိးန့ၢ်ဝဲဒၣ်ပှၤမၤကူးကစုဒုဖိ, ဒီးသံကွၢ်ဝဲဒၣ် ဆၣ်အိၣ်ဖျါထီၣ်အကတီၢ်ဖဲလဲၣ်အဂ့ၤလဲၣ်, ဝံၤဒီးတဲဒၣ် လဲၤဆူဘ့းသလ့ဃ့ၣ်, ဒီးသုလဲၤဘူၣ်ထီၣ်ဘါထီၣ်စီၤပၤအသီမှဲ ဟဲက့ၤ, ဒီးတဲဘၣ်ယၤ ယကလဲၤဒီးဘူၣ်ထီၣ်ဘါထီၣ်စ့ၢ်ကီးန့ၣ်လီၤ. စီၤပၤဟ့ရိာ်အတၢ်စံးတၢ်ကတိၤန့ၣ် တမ့ၢ်လၢသးအဲၣ်လၢာ်ဒီးလဲၤဘါဘၣ်, မ့ၢ်ဒၣ်တၢ်လီတၢ်ဝ့ၤအသးန့ၣ်လီၤ. ဖဲပှၤမၤကူးတဖၣ် မၤဝံၤအတၢ်ရဲၣ်တၢ်ကျဲၤ ဒီးဘူၣ်ထီၣ်ဘါထီၣ် မၤဘူၣ်ဝံၤဒီး ပာ်လီၤအသးလၢကက့ၤကဒါက့ၤဆူအထံအကီၢ်န့ၣ် လံာ်စီဆှံပာ်ဖျါဒၣ်လၢ တၢ်သိၣ်အီၤလၢတၢ်မံမီၢ်, ပာ်လီၤယွၤဒံးပလီၢ်ဝဲသ့ၣ်တဖၣ် က့ၤကျဲလၢသုဟဲတဂ့ၤ, က့ၤကျဲလၢအသီတဘိတက့ၢ်. ခီဖျိလၢ အဝဲသ့ၣ်ဃုထၢကျဲအသီ လၢကျဲအလီၢ်လံၤအဃိသတးဒီး ကစၢ်ယ့ၣ်ၡူးခရံာ်လၢအမ့ၢ်ဖိသၣ်ယ့ၣ်ၡူးဒီးအမိၢ်အပၢ် ဘူးဖျဲးလၢတၢ်သံ, တဘျီဃီ က့ၤဝဲလၢကျဲအသီအဃိသတးဒီး ဖဲက့ၤတုၤအလီၢ်န့ၣ် တဲတၢ်သးခုကစီၣ် တဲခရံာ်အဂ့ၢ် ဖဲအဝဲက့ၤဝဲဒၣ်အတပူၤလၢ်လၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တုၤပထံၣ်န့ၢ်ခရံာ်လံန့ၣ် ပတၢ်အိၣ်မူန့ၣ်ကဘၣ်သီလီၤ. ပတၢ်အိၣ်မူတဘၣ်မ့ၢ်တၢ်အိၣ်မူအလီၢ်လံၤလၢၤဘၣ်. ပမ့ၢ်မူက့ၤလၢတၢ်အိၣ်မူအလီၢ်လံၤ, က့ၤကျဲလၢအလီၢ်လံၤ, ပကမ့ၢ်ပှၤပျၢ်ထီကဒီးခရံာ်န့ၣ်လီၤ. သးအိၣ်ဖးန့ၢ်သုလံာ်စီဆှံ ဖဲဧ့ၤဘြံၤအဆၢဖးဒိၣ် 6 အဆၢဖိ 4 တုၤလၢ 6, အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၣ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ကုၢ်သးစီဆှံ, ဒီးလ့ၣ်ကွၢ်ယွၤအကလုၢ်အဂ့ၢ်, ဒီးခဲကိာ်တဃၣ်အစိအကမီၤတဖၣ်န့ၣ်, မ့ၢ်လီၤတဲာ်ကွံာ်ဝဲဒီး, မ့ၢ်အပျၢ်ထီကဒီးယွၤအဖိခွါ လၢအထူၣ်စုညါအလိၤ လၢအစုဒၣ်ဝဲ, ဒီးမၤမဲာ်ဆှးအီၤလၢတၢ်အိၣ်ဖျါသတးဒီး, တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်လီၤက့ၤအသးန့ၣ် တသ့လၢၤဘၣ်. ပှၤမၤကူး မံက့ၤဆူကျဲအလီၢ်လံၤန့ၣ် ဖိသၣ်ယ့ၣ်ၡူးကသံလီၤ. ပဝဲ 2021 နံၣ်လီၢ်လံၤ ပပိာ်ကျဲဒ်လဲၣ်ဒ်လဲၣ်န့ၣ်, နံၣ်အသီကတုၤအိၣ်ပှၤလၢယွၤအတၢ်ဆိၣ်ဂ့ၤလီၤ. ပသုတက့ၤကဒါက့ၤလၢကျဲအလီၢ်လံၤ, တၢ်အိၣ်မူအလီၢ်လံၤဒီး ပျၢ်ထီဘၣ်ယ့ၣ်ၡူးတဂ့ၤ. ပကနုာ်လီၤဆူနံၣ်သီလါသီ, ပှဲၤဒီးတၢ်အိၣ်မူသီ, ပှဲၤဒီးသူၣ်သီသးသီ, ပှဲၤဒီးတၢ်စံးဘျုးယွၤ, ပှဲၤဒီးတၢ်နီၤလီၤယွၤကလုၢ်ကထါ, ခရံာ်အဂ့ၢ်, ဒီးတဲပှၤဒီး ယွၤကဒိးဘၣ်တၢ်လၤကပီၤလၢပဃိန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်န့ၣ်လီၤ. လၢတၢ်န့ၣ်အဃိ ဒ်ပှၤမၤကူး ဒိကနၣ်တၢ်သိၣ်အီၤအသိးန့ၣ်, ဒီးဃုထၢကျဲအသီလၢကျဲအလီၢ်လံၤအသိးန့ၣ်, ပဝဲသ့ၣ်တဖၣ်စ့ၢ်ကီး နံၣ်လီၢ်လံၤပကတၢၢ်ကွံာ်, နံၣ်လီၢ်လံၤလၢတၢ်အိၣ်မူအလီၢ်လံၤ ပကပာ်တ့ၢ်ဒီး ပကခီဆူနံၣ်အသီ လါအသီ ပှဲၤဒီးသူၣ်သီသးသီလၢ ကစၢ်ယွၤကတဲာ်ကတီၤန့ၢ်ပှၤ လၢနံၣ်ခီၣ်ထံးတုၤလၢနံၣ်ကတၢၢ် လၢယွၤကွၢ်အီၤဒီး ပကနုာ်လီၤပှဲၤဒီး သူၣ်သီသးသီဒီး မၤလၤကပီၤသကိးယွၤန့ၣ်တက့ၢ်. တၢ်ကတိၤလၢခံ လၢခရံာ်အိၣ်ဖျဲၣ်အကတီၢ်အံၤ ပကဟံးန့ၢ်သကိးတၢ်မၤလိလၢပှၤမၤကူးအအိၣ် ခီဖျိ တၢ တၢ်မၤန့ၢ်သကိး တၢ်သးခုအနီၢ်အသံး ဒိၣ်ဒိၣ်မုၢ်မုၢ် ဖဲပကွၢ်ထီၣ်ဆူထး ဒီးတၢ်ကပီၤကဆှၢပှၤဆူခရံာ်အအိၣ်န့ၣ်တက့ၢ်. ခံ ပကဘူၣ်ထီၣ်ဘါထီၣ်သကိးယွၤ လၢတၢ်ဘူၣ်ထီၣ်ဘါထီၣ်အစီဆှံ ခီဖျိတၢ်မၤဂ့ၤပှၤအဆံးသ့ၣ်တဖၣ်န့ၣ်တက့ၢ်. သၢ ပကမၤဘူၣ်မၤတီၣ်သကိးတၢ်အါအါ မၤလၤကပီၤက့ၤယွၤဒ်အဲၣ်ပှၤဟ့ၣ်ကလီပှၤတၢ်အသိးန့ၣ်တက့ၢ်. လွံၢ် ပသုတက့ၤလၢၤဆူပကျဲလီၢ်လံၤ မ့မ့ၢ်နံၣ်လီၤသကိးဆူနံၣ်သီလါသီ ပှဲၤဒီးသူၣ်သီသးသီတက့ၢ်မၢ်. မ်ပှၤမၤကူးအသးလီၤဘၣ်လၢပဝဲကိးဂၤဒဲးအလိၤတက့ၢ်. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤက့ၤပဝဲကိးဂၤဒဲး, ဒီးပကမၤလၤကပီၤသကိးဘၣ် ခရံာ်လၢအတၢ်အိၣ်ဖျဲၣ်ဆၢက့ၤအလီၢ်အံၤ ဒိၣ်ဒိၣ်မုၢ်မုၢ်တက့ၢ်.